ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်ချၢ ယီၢ်ဖီခိၣ်ခဲလၢာ် သးအိၣ်ဆၢဂ့ၤဆၢဝါလိာ်သကိး သးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ်လါ January 18 သီ, 2026, ဒီးတနံၤညါဒ်တမ့ၢ်တၢ်လီၤတံၢ်လီၤဆီဘၣ်, သုးခိၣ်ဖးဒိၣ်တဂၤလၢအိၣ်လၢ KNLA အကျါ, ဒီးအကလုာ်ဒုးဘၣ်သ့ၣ်သုကဖီၣ်ကဘၣ်လီၤ. အဝဲတဲဝဲတလိၣ်ပျံၤဘၣ်, အဝဲဒၣ်ခဲဒုးအိၣ်လၢကီၢ်သူလ့ၤအိၣ်လၢပှၢ်ပူၤလီၤ. ဒီးကဲသုးခိၣ်ဖးဒိၣ်တဂၤ, ကဲဒၣ် KNLA ပတယၢၤမံၤယၢၤသးလၢၤဘၣ်. အဃိန့ၣ်ဒီးအဝဲဆှၢဒၣ်လီပျံၤတဘ့ၣ်လိၤလိၤ ဆူကီၢ်သူလ့ၤသုးမုၢ်ဒိၣ်, ဒီးပှၤမၤသကိးတၢ်ခဲလၢာ် အဝဲမ့ၢ်လၢယပာ်ဖျါထီၣ်ဝဲဒၣ်န့ၣ်လီၤ. မ့ၢ်ပာ်ဖျါထီၣ်ကဒီးအကလုာ်န့ၣ်လီၤ. အဝဲဒုးအိၣ်ဒၣ်ဖဲပှၢ်ပူၤတတီၤ ဖဲကီၢ်သူလ့ၤပူၤဟီၣ်ကဝီၤ တၢ်ပၢၢ်ဆၢဟီၣ်ကဝီၤန့ၣ်လီၤ. တမ့ၢ်ဒၣ်လဲာ်ထံဆၢကီၢ်ဆၢဘၣ်. အဃိန့ၣ်ဒီးအဝဲမၢဝဲဒၣ် ယပာ်ဖျါထီၣ်ဝဲဒၣ် လီပျံၤဝဲန့ၣ်လီၤ. လီပျံၤ တၢ်ကတိၤဝဲဒ်ပကိးလၢလီပျံၤန့ၣ်လီၤ. တမ့ၢ်တၢ်ကစီၣ်ဘၣ်, တမ့ၢ်တၢ်ဂၤပကိးလၢလီပျံၤန့ၣ်လီၤ. အဃိဒီးလီပျံၤန့ၣ်ကလီၤကးဝဲဒ်လီပျံၤန့ၣ်လီၤ. အဃိန့ၣ်ဒီး တချုးလၢပလဲၤလၢတၢ်နၢ်ဟူဝဲဒၣ်လီပျံၤဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ် ဖံဖုတံၤဖိသကိးဖိသရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. ခဲပကလဲၤဆူတၢ်ကနၣ်ဝဲဒၣ် တၢ်ဒိလီၤလီပျံၤန့ၣ်လီၤ. လီပျံၤကတီၢ် နီၣ်ဂံၢ်တအိၣ်, မုၢ်နံၤ 17 တစှၤ 1 တစှၤ 2026, လၢ KNLA နီၣ်လဲၣ်ဖျါ ဆူ KNDO တစှၤ KNLA သုးဖိ တစှၤသုးခိၣ်ခဲလၢာ်, တစှၤ KNU ဖိ ပၢပြးခိၣ်နၢ်ခဲလၢာ်, ဒူသထူၣ် တစှၤတီအူ တစှၤချၢၣ်လွံၢ်ထူၣ် တစှၤဘျံးဒဝဲၢ် တစှၤမုၢ်တြီၤ တစှၤဒူပျၢ်ယၣ် တစှၤဖးအါ ဒိတစှၤသုးက့ခဲလၢာ် ခိၣ်နၢ်တဖၣ် သုးက့တၢ တစှၤခံ တစှၤသၢ တစှၤလွံၢ် တစှၤယဲၢ် တစှၤဃု တစှၤနွံ တစှၤခဲလၢာ်ခိၣ်နၢ်တဖၣ် တိၢ်နီၣ်ပတုာ် သုမ့ၢ်အဲၣ်ဖုဘၣ်အူကၠံဒီးမၤလၢပှဲၤက့ၤအတၢ်ကတိၤလၢအမ့ၢ် ကညီကီၢ်ကဘၣ်တၢ်သ့ၣ်ညါပာ်ကဲအီၤတထံၣ်အံၤန့ၣ် အိၣ်ပတုာ် ဝံသးစူၤ ဆဲးကျိးမၤသကိးက့ၤတၢ်ဒီး KTLA ကီၢ်သူလ့ၤသုးမုၢ်ဒိၣ်လၢကီၢ်သူလ့ၤပဒိၣ် GOK အတၢ်ပၢဆှၢအတကွီၢ်ပူၤတက့ၢ်. အိၣ်ပတုာ် သုမ့ၢ်ဆီၣ်ထွဲဖုကွဲၤထူဝ့ မ့ၢ်ဒၣ်သုထီဒါကီၢ်ခိၣ်ဘၣ်အူကၠံခဲလၢာ်လီၤ. အိၣ်ပတုာ် လီပျံၤကတၢၢ်လံ. ကညီဖိမၤန့ၢ်အီၤက့ၤ နၢဒုၣ်နၢဒါ မ်ယွၤဆိၣ်ဂ့ၤသုကိးဂၤ ဝဲဒၣ်ပလီပျံၤ လီပျံၤကတီၢ် နီၣ်ဂံၢ်တအိၣ်, မုၢ်နံၤ 17 တစှၤ 1 တစှၤ 2026 လၢ ဝဲဒၣ်ပလီပျံၤဒ်ကိးဝဲဒၣ်ထဲထဲအံၤန့ၣ်လီၤ. လီပျံၤဒီးဘၣ်ဒၣ်လီပျံၤန့ၣ်လီၤ. အဃိန့ၣ်ဒီး ဖဲန့ၣ် နကထံၣ်ဘၣ်ဝဲဒၣ် လံာ်ဝဲအံၤ ဝဲအံၤ ဘၣ်တၢ်ကွဲးလၢအနီၢ်ကစၢ်ဒၣ်ဝဲအစု ဝဲဒၣ်ပမ့ၢ်ယူလီၤဟီန့ၣ်န့ၣ် အဝဲပယူလီၤန့ၣ် ဝဲဒၣ်ကမၤဝဲဒၣ်အပီၣ်စၢ်န့ၣ်တကဲကဲအံၤ အဃိဒီးဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး အဝဲမ့ၢ်ဒၣ်လီပျံၤလီၤ. အဃိန့ၣ်ဒီးဖုၣ်ဖုၣ်ဖိ အဃိန့ၣ်ဒီးမ့ၢ်ဒၣ်ကီၢ်သူလ့ၤ ကွၢ်လၢအ crown န့ၣ်အိၣ်ဒၣ်တၢ်လီၤ. အဃိဒီးမ့ၢ်ဒၣ် KNLA တဂၤ အိၣ်ဝဲဒၣ်လၢ ထံဆၢကီၢ်ဆၢတမ့ၢ်ဘၣ် အိၣ်ဝဲဒၣ်လၢကီၢ်သူလ့ၤအပူၤ တၢ်ပၢဆှၢကီၢ်ပူၤလိၤလီၤ. အဝဲဒၣ်ဘၣ်သ့ၣ်သ့ၣ် သးတဲဖျါထီၣ်တၢ်ဝံၤဒ်ဒီးမ့ၢ် ခိၣ်နၢ်ကမၤသးဒ်လဲၣ်ဒ်သးအိၣ်ကတဲာ်ကတီၤသးသးလၢပှဲၤလံ. အဃိန့ၣ်ဒီးအဝဲအံၤမ့ၢ် ပကသ့ၣ်နီၣ်က့ၤပပှၤကလုာ်ကိးနီၢ်ဂၤဒဲးလၢ တၢ်ထုကဖၣ် ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ကသူၣ်ထီၣ်သကိးကီၢ်သူလ့ၤန့ၣ်န့ၣ် မ့ၢ်ဒၣ်ခိၣ်နၢ်ဖးဒိၣ်တဂၤယၤတၢ်ကတိၤလီၤဒီးအကလုၢ်ဖျါဝဲဒၣ်ရှဲရှဲဖိန့ၣ်လီၤ. ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး ဘီမုၢ်ဘၣ်မုာ်တက့ၢ်. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ယါတဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်မ့ၢ်ပတၢ်ဆၢဂ့ၤဆၢဝါလိာ်သးလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.